ကဲ, ဂီၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြးတမူတကိးသ့ၣ် တၢ်တဝီညါ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Amri News အတၢ်ကစီၣ်, တမူတကိးသ့ၣ်, ပှၤမၤတဘၣ်ဘၣ်, ပှၤလၢ ပှၤတနီၤနီၤနီၤ အိၣ်ဒီးအတၢ်စိတၢ်ကမီၤ, ဘၣ်ဆၣ်သနာ်က့ မၤထီၣ်သကဲးပဝးတလီၤအဲၣ်တလီၤကွံဘၣ်, မၤသးဒ်သိးတၢ်ကစီၣ်တခါအံၤလီၤ တမူတကိးသ့ၣ်, คุณกัน จอมพลัง န့ၣ် တမူတကိးသ့ၣ် အဝဲ post လီၤဝဲဒၣ် လၢတဲဝဲဒၣ်ပှၤမၤတၢ်ကစီၣ်အိၣ်ဝဲဒၣ်တဂၤ အတၢ်ဟဲဃ့တၢ်မၤစၢၤလၢသးအိၣ်, ယကတဲပျးနၤတၢ်ဂ့ၢ်တၢ်ကျိၤ တမူတကိးသ့ၣ် ဘၣ်မတၤဒုးဃိလဲၣ်လၢ ပှၤမၤတၢ်ကစီၣ်ဖိတဂၤန့ၣ် ဘၣ်လဲၤဃ့တၢ်မၤစၢၤလၢ คุณกัน จอมพลัง အအိၣ်, คุณกัน န့ၣ် post လီၤဝဲဒၣ်လၢတဲဝဲဒၣ် ပှၤမၤတၢ်ကစီၣ်အိၣ်ဝဲဒၣ်တဂၤ, အဝဲလဲၤသမံသမိး လဲၤသံဒိးသံကွၢ်ဝဲဒၣ်ပှၤလၢအမၤတၢ်လၢပၢပြး အိၣ်ဝဲဒၣ်တဂၤ, ယိၤကိးဝဲဒၣ်လၢ นักการเมือง, လဲၤသမံသမိးဝဲ လဲၤသံဒိးသံကွၢ်ဝဲဘၣ်ဃးဒီးလၢ နကဲ คุณอนุทิน ชาญวีรกูล အပှၤဧါ, ယန့ၣ်မး, နမၤတၢ်တပူၤဃီဧါ, သုအိၣ်တဖှဲးဃီဧါ, ယန့ၣ်န့ၣ်, အဝဲန့ၣ်န့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢအသးတမုာ်ဘၣ်, လၢပှၤသံဒိးသံကွၢ်ယန့ၣ်ဘျီန့ၣ်, အဝဲသးတမုာ်ဘၣ်ဘျီန့ၣ်ဒီး လဲၤကတိၤသကိးတၢ်ဒီးပှၤလၢအမၤတၢ်ကစီၣ်တဂၤန့ၣ်, တၢ်ကစီၣ်န့ၣ်တဲဝဲဒၣ်ဒီး ကတိၤသကိးတၢ်ဝံၤလံ, ဝံၤလံ, ဝံၤလီၤန့ၣ်ဒီး ယိၤတဲဝဲဒၣ် แยกย้าย မး, နၤက့ၤယၤက့ၤလီၤ. ဘၣ်ဆၣ်သနာ်က့ ပှၤလၢအမၤတၢ်ကစီၣ်တဂၤန့ၣ်ဒီး အဝဲ ဒ်သိးလၢ ပၢပြး ပှၤမၤတၢ်လၢပၢပြးတဂၤန့ၣ် တၢ်လဲၤ တၢ်မၤပျံၤမၤဖုးအဃိသတးဒီး အဝဲလဲၤဃ့ဝဲဒၣ်တၢ်အုၣ်သးလၢ condo လၢ CCTV လၢ นิติ ယန့ၣ် အဝဲလဲၤဃ့ဝဲဒၣ်အခါန့ၣ်ဒီး ပှၤလၢအကဲ นักการเมือง တဂၤန့ၣ်န့ၣ် အသးတမုာ်ဘၣ်, အနၢ်ဟူဝဲဒၣ်လၢပှၤတဲအီၤ ပှၤမၤတၢ်ကစီၣ်ဖိတဂၤန့ၣ် လဲၤဃ့တၢ်အုၣ်သး, အဝဲလဲၤလူၤဝဲဒၣ်တုၤချးလၢ condo ห้อง CCTV အလီၢ်န့ၣ်, ဝံၤလီၤန့ၣ်ဒီး လဲၤနုာ်လီၤမၤဒၢၣ်ဝဲဒၣ်ပှၤလၢအအိၣ်လၢ CCTV အ room န့ၣ်မး, တဘျုးဂၤညါ ပၣ်ဃုာ်ဒီးပှၤမၤတၢ်ကစီၣ်တဂၤန့ၣ်ခဲလၢာ်လီၤ. ဒီးဟံးန့ၢ်ဝဲဒၣ် ပှၤမၤတၢ်ကစီၣ်တဂၤန့ၣ် flash drive, တၢ်လၢဘၣ်ဃးဒီးလၢ flash drive ပှၤမၤတၢ်ကစီၣ်န့ၣ် အဝဲမ့ၢ်ဒိတၢ်ဂီၤမူအီၤသ့ၣ်တဖၣ်န့ၣ်န့ၣ် ကဘၣ်ပာ်လၢ flash drive မး ဒ်သိးလၢကယိၤတဲဝဲဒၣ် บันทึก, ဝံၤလီၤန့ၣ်ဒီး ကလဲၤဆွံနုာ်က့ၤလၢ computer ပူၤသ့ယန့ၣ်န့ၣ်, ပှၤဟံးတၢ်လၢကၠီ, ပှၤဟံးတၢ်လၢကၠီ, ဒီးတကးဒံးဘၣ် ဘၣ်ဃးလၢတၢ်အုၣ်သးလၢအိၣ်လၢ CCTV နာ်က့, ပှၤလၢအမၤတၢ်လၢပၢပြးတဂၤအံၤန့ၣ် ဟံးကွံာ်ဝဲဒၣ်လၢကၠီယလီၤ. အဝဲန့ၣ်တမ့ၢ်လၢအလဲၤနုာ်လီၤတဂၤဘၣ်နီၤ, အလဲၤနုာ်လီၤန့ၣ် အဝဲလဲၤကွဲဒၣ်ဒီး အဝဲလဲၤကွဲဝဲဒၣ်ဒီးအပှၤသ့ၣ်တဖၣ်, လဲၤမၤလီၤဟ့လီၤဒူသး လဲၤဆဲးမၢသး လဲၤမၤဒၢၣ်ဘၣ်ကညီတမူတကိးသ့ၣ်, ဒီး คุณกัน จอมพลัง န့ၣ်ဒီးတဲဝဲဒၣ်လၢ ပှၤလၢအမၤတၢ်လၢ นักการเมือง တဂၤအံၤမး ပှၤလၢအမၤတၢ်လၢပၢပြးတဂၤအံၤန့ၣ်ဒီး အဝဲမ့ၢ်ပှၤတဂၤလၢ ပှၤသ့ၣ်ညါအီၤအါမး ဘၣ်ဃးဒီးလၢ ပှၤလၢအအိၣ်လၢပၢပြးအတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ပှၤအါဒံအဂၤသ့ၣ်ညါအီၤ, ဒီးပှၤဝဲန့ၣ်အိၣ်ဒီးအလီၢ်လၤတဘျုးခါညါက့ၤ, တၢ်ဃိသတးဒီးန့ၣ် ပှၤမၤတၢ်ကစီၣ်တဂၤန့ၣ်ဒီး သးအုးဝဲဒၣ်လၢ အတဒိးန့ၢ်ဘၣ်တၢ်ထဲသိးတုၤသိးဘၣ်, တၢ်ဃိသတးဒီး အဝဲလဲၤဃ့ဝဲဒၣ်တၢ်မၤစၢၤလၢ คุณกัน จอมพลัง အအိၣ်, ဒီး คุณกัน จอมพลัง န့ၣ် ဖိးကဒီးဝဲဒၣ်လၢ တုၤလၢတၢ်ဂ့ၢ်တၢ်ကျိၤတခါန့ၣ်ဒီး တုၤလၢသးဖှိၣ်လီၤဝံၤဘျီန့ၣ် ပှၤခိၣ်ပှၤနၢ် တဘျုးဂၤညါ အတၢ်ဆဲးကျိးအိၣ်သး ဒ်သိးလၢက clear တၢ်ဂ့ၢ်တခါအံၤ ဘၣ်ဆၣ်သနာ်က့ คุณกัน န့ၣ် တဲဝဲဒၣ်သးတ รับเคลียร์ ဘၣ်, သးတ clear ဘၣ်, သးတနံၤညါအံၤ သးကကိးဃီၤဝဲဒၣ်ပှၤလၢအမၤတၢ်ကစီၣ်တဂၤန့ၣ် ဟဲဆ့ၣ်နီၤရၤလီၤတၢ်ကစီၣ် ဘၣ်ဃးဒီးလၢတၢ်ဂ့ၢ်တၢ်ကျိၤတခါအံၤ, အနၣ်ရံၣ် 10 တနံၤညါအံၤ တမူတကိးသ့ၣ်, ပှၤလၢအလူၤပိာ်ထွဲဘၣ်ဃးလၢ คุณกัน จอมพลัง နမ့ၢ်လဲၤနုာ်လီၤကွၢ်လၢ กัน จอมพลัง ช่วยสู้ န့ၣ် နကထံၣ်ဘၣ်လီၤ. တနံၤညါအံၤန့ၣ် သုန့ၣ်က live ဆိဝဲဒၣ် အနၣ်ရံၣ် 10 OK, တမူတကိးသ့ၣ် အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ် လၢဘၣ်ဃးဒီးလၢပှၤလၢအမၤတၢ်လၢပၢပြး ပှၤလၢအကဲ นักการเมือง လၢအိၣ်ဒီး power လီၤဒီး မၤထီၣ်သးတလီၤအဲၣ်တလီၤကွံဘၣ်. ဘၣ်ဆၣ်သနာ်က့ ပှၤလၢအကဲပၢပြး ပှၤလၢအမၤတၢ်လၢပၢပြးဒီးအိၣ်ဒီး အသကဲးပဝးလၢလီၤအဲၣ်လီၤကွံန့ၣ် အိၣ်ဝဲဒၣ်စ့ၢ်ကီး ဒီဒူၣ်ညါ. OK, တၢ်ဘျုး.